ဖဲတယံာ်ဒံးဘၣ် ဟီၣ်ခိၣ်ဟူးဝးဝံၤအလီၢ်ခံ ပှၤလၢတူၢ်ဘၣ်တၢ်မူအီၤတဖၣ်အဂီၢ် ဘၣ်ထွဲဆူၣ်ချ့တၢ်နဲၣ်ကျဲတဖၣ် ကၠီၣ်တဲၣ်ကမျၢၢ်ဆူၣ်ချ့ဝဲၤကျိၤ ထုးထီၣ်ဘိးဘၣ်ရၤလီၤဝဲအဂ့ၢ် ပဒိၣ်ပှၤတဲတၢ်ပၢခံဂၤတဂၤ အနူကူပရၣ်ယိး စနူစၣ် တဲလီၤဝဲန့ၣ်လီၤ. ဟီၣ်ခိၣ်ဟူးဝံၤအလီၢ်ခံ ပှၤအါတက့ၢ်လၢ တူၢ်ဘၣ်ဟီၣ်ခိၣ်မူတဖၣ်အဝ့ၢ် တၢ်အံၤန့ၣ် ဘၣ်ဒိဝဲနီၢ်ခိပူၤတၢ်တြီဆဲတဖၣ်အဂ့ၢ် အဝဲတဲဝဲန့ၣ်လီၤ. တၢ်ပနီၣ်တဖၣ်န့ၣ် အါတက့ၢ်မ့ၢ်တၢ်တစိၢ်တလီၢ်ဘၣ်ဆၣ် ပှၤလၢတၢ်ဘၣ်ယိၣ်ဘၣ်ဘီအိၣ်တဖၣ်မ့တမ့ၢ် ပှၤလၢခိၣ်သၣ်ဃံဆါတဖၣ်အဂီၢ် လၢအသီတဖၣ်အပူၤ တူၢ်ဘၣ်ကဒီးဝဲသ့ဝံၤ တၢ်ပိာ်ထွဲလၢတမုာ်တလၤတဖၣ်အိၣ်ထီၣ်ဝဲသ့အဂ့ၢ် အဝဲတဲဝဲန့ၣ်လီၤ. ကမျၢၢ်လၢတူၢ်ဘၣ်တၢ်ပနီၣ်တဖၣ်ဒီး သးတၢ်ဆီၣ်သနံးတဖၣ်န့ၣ် ကကဲထီၣ်တၢ်မၤစၢၤလၢတၢ်ယါဘျါအဂီၢ် ကမျၢၢ်ဆူၣ်ချ့ဝဲၤကျိၤထုးထီၣ်ဘိးဘၣ်ရၤလီၤတၢ်ဟ့ၣ်ကူၣ်တဖၣ်န့ၣ်လီၤ. လၢတၢ်နဲၣ်ကျဲအပူၤ ကဂဲၤလိာ်အသးလၢ တၢ်သးထီၣ်သးလီၤယိာ်ယိာ်အဂီၢ်, တၢ်ကဟးဆှဲးတၢ်အီသံးအီဂာ်အဂီၢ်, ထံမ့တမ့ၢ် တၢ်ကအီဘၣ်တအ့လၣ်ဖးထံတဖၣ်, တၢ်ကသူစှၤလီၤလီတဲစိဝံၤ ဟ့ၣ်တၢ်အိၣ်ဘှံးလၢမဲာ်ချံအဂီၢ်, တၢ်ကမၤစှၤလီၤသးတၢ်ဆီၣ်သနံးအဂီၢ်, ပှၤလၢဘၣ်ဒိဘၣ်ထံးအတၢ်ကစီၣ်တဖၣ် တၢ်ကကွၢ်စှၤလီၤအဂီၢ်, တၢ်ကဟံးန့ၢ်ဘၣ်တၢ်အိၣ်ဘှံးအိၣ်သါဒီး တၢ်ကဆိးကါဘၣ်ကသံၣ်လၢမၤကိညၢ်ထီၣ်တၢ်ခိၣ်မူနၢ်မူတဖၣ်ပာ်ဃုာ်ဝဲန့ၣ်လီၤ. ဘၣ်ထွဲဒီးကမျၢၢ်တၢ်အိၣ်ဆူၣ်ချ့န့ၣ် ပဒိၣ်ဘၣ်ယိၣ်ဘၣ်ဘီတၢ်ဖးဒိၣ်အဂ့ၢ် Mr အနူကူတဲဝဲန့ၣ်လီၤ. ဟီၣ်ခိၣ်ဟူးတၢ်ဘၣ်ဒိဘၣ်ထံးအဃိ ပှၤလၢဘၣ်ဒိဘၣ်ထံးတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤတဖၣ် ကဟံးန့ၢ်ဘၣ်ထွဲကသံၣ်ကသီဂ့ၢ်ဝီ တၢ်ဟ့ၣ်ကူၣ်ဟ့ၣ်ဖးတဖၣ်မ့တမ့ၢ် ကနုာ်လီၤကွၢ်ဒီးဟံးန့ၢ်တၢ်ဟ့ၣ်ကူၣ်လၢ healtohealproject.com အဂီၢ် ဆီတခူထီၣ်ဃာ်ဝဲန့ၣ်လီၤ. ပှၤလၢတူၢ်ဘၣ်ပနီၣ်လၢအါန့ၢ် 17 ဘျဲၣ်တဖၣ်အဂီၢ်စ့ၢ်ကီး ကဘၣ်ဟံးန့ၢ်ကသံၣ်ကသီတၢ်မၤစၢၤတဖၣ်အဂ့ၢ် တၢ်မၤစၢၤအဂီၢ် ဂ့ၢ်ဝီအူလီတဲစိ 1669 မ့တမ့ၢ် သးဂ့ၢ်ဝီဆူၣ်ချ့လီတဲစိ 1323 တၢ်ဆဲးကျိးဝဲသ့အဂ့ၢ် Mr အနူကူတဲဝဲန့ၣ်လီၤ.